ကဲ ဂီၤလၢအဂ့ၤ နံၤလၢအဂ့ၤ လၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤန့ၣ် အဝဲဒၣ်အဲၣ်ဒိးဒုးပာ်ဖျါန့ၢ်သုတၢ်ကစီၣ်လၢဟဲပာ်ဖျါဝဲဒၣ်တခါမ့ၢ်နီၤ. ဒီးပထံၣ်ဘၣ်စ့ၢ်ကီးလၢ အဝဲဒၣ်ပယီၤသုးအၢသံလၢအမ့ၢ်ဝဲဒၣ် မင်းအောင်လှိုင် အသုးသ့ၣ်တဖၣ်မ့ၢ်နီၤ အဝဲသ့ၣ်ကွဲမုာ်ဝဲဒၣ်ကလုာ်ဒူၣ်ဖိလၢအတလဲၤထံၣ်လိာ်သးလၢအီၤ ဒံးဘၣ်သ့ၣ်တဖၣ် အိၣ်ဝဲဒၣ်ဒ်တနီၤမ့ၢ်နီၤ. အဃိန့ၣ် အဝဲ တဘျီဒုန့ၣ် အဝဲသ့ၣ်ကိးဝဲတန့ၢ်ဘၣ် ဒီးတထံၣ်လိာ်သးဘၣ် ဒီးအဝဲသ့ၣ်တလဲၤနီတဂၤမ့ၢ်နီၤ. ကဲသးပမ့ၢ်ကွၢ်ဒၣ်လၢကလုာ်ဒူၣ်ဖီၣ်စုကဝဲၤလၢ အဝဲဒၣ်မံၤဒိၣ်ဒီးအစုကဝဲၤဂ့ၤ ဒီးအသုးမုၢ်သံၣ်ဘိအါသ့ၣ်တဖၣ်န့ၣ် တလဲၤဝဲနီတဖုဘၣ်. ဒီးပထံၣ်ဘၣ် မ့မ့ၢ်လၢအဃၣ်ဃၢၤလၢ အဖိဆံးဆံးဖိသ့ၣ်တဖၣ်ဒု လဲၤထံၣ်အသးလၢပယီၤသုးအိၣ်မ့ၢ်နီၤ. ကဲပကတဲဘူးကတၢၢ်လၢ ပဝဲကညီဟီၣ်ကဝီၤပူၤန့ၣ် ဒ်သိး အမ့ၢ်ဝဲဒၣ် PC မ့ၢ်ဂ့ၤ DKBA မ့ၢ်ဂ့ၤအီၤဒုန့ၣ် လၢကညီဟီၣ်ကဝီၤပူၤသ့ၣ်တဖၣ်န့ၣ် လဲၤဝဲမ့ၢ်နီၤ. အဃိန့ၣ် ခဲခဲတဘျီဒုန့ၣ် ခီဖျိလၢ တၢ်စိတၢ်ကမီၤဒိၣ် အစုကဝဲၤဂ့ၤဒီး အသုးမုၢ်သံၣ်ဘိအါသ့ၣ်တဖၣ်အီၤဒုန့ၣ် တၢ်ကရၢကရိသ့ၣ်တဖၣ်န့ၣ် တလဲၤဝဲဘၣ်အဃိန့ၣ် ခဲအံၤပထံၣ်ဘၣ်ဝဲဒၣ်လၢ မင်းအောင်လှိုင် ကျဲးစၢးမၤဝဲဒၣ်အသီတဘျီကဒီးလၢ ကညီဖီၣ်စုကဝဲၤမ့ၢ်ဂ့ၤ AA မ့ၢ်ဂ့ၤ အဝဲ CNF မ့ၢ်ဂ့ၤ ဒီး အဂုၤအဂၤသ့ၣ်တဖၣ်မ့ၢ်နီၤ ကဲသးဒီးကလဲၤထံၣ်လိာ်သးဒီးအဝဲသ့ၣ်အသီတဘျီကဒီး ခံဘျီတဘျီန့ၣ်. အဃိန့ၣ် ကဲအဝဲသ့ၣ်ပာ်ဖျါထီၣ်ဝဲဒၣ်လၢ ပှၤလၢအဲၣ်ဒိးလဲၤထံၣ်လိာ်သးဒီးအဝဲသ့ၣ်တဂၤလၢ်လၢ်န့ၣ်နီၤ ကဟ့ၣ်ထီၣ်ဘၣ်အမံၤ အစဲးခံကတၢၢ်လါယူၤအသီ 30 မ့ၢ်နီၤ လၢကလဲၤထံၣ်လိာ်အိၣ်သကိးသး ဒီးကတဲသကိးသးဘၣ်ဃးလၢတၢ်ကမၤလဲၤထီၣ်လဲၤထီဝဲဒၣ်ကီၢ်ပယီၤအသးဆိကမိၣ်ယဲန့ၣ်. သနာ်က့အီၤဒုန့ၣ် ပှၤအါဂၤဒုသ့ၣ်ညါဝဲလီၤနီၤ အဝဲဒၣ်သုးမီၤစိရိၤန့ၣ် မ့ၢ်ပှၤတဖုလၢ အမၤနၢၤအီၣ်ဃီၣ်အဘူးကတၢၢ် ပဝဲကညီဖိသ့ၣ်တဖၣ် အနံၣ် 70 ဘျဲၣ် အတီၢ်ပူၤန့ၣ် အဝဲပှၤအါဂၤဒုကသ့ၣ်ညါဝဲလီၤ. သနာ်က့ဒီး ဒ် KNU အတၢ်အိၣ်သူၣ်လီၤအသးဒီး အဒိဒီး မ့ၢ်လဲၤဝဲအီၤဒီး မ့ၢ်လဲၤလၢကစၢ်တၢ်ဘၣ်သးဒီး ပမၤတဘၣ်ဘၣ်. သနာ်က့ဒီး ပကခိးကွၢ်သကိးလၢ ကမျၢၢ်သ့ၣ်တဖၣ်န့ၣ် ထံၣ်ဝဲဒ်လဲၣ် ဒီးမၤဝဲဒ်လဲၣ် ဒီး အဝဲသ့ၣ်လိၣ်ဘၣ်ပိၢ်တၢ်ဒ်လဲၣ်န့ၣ် ယဆိကမိၣ်လၢ ကမျၢၢ်စ့ၢ်ကီးကဘၣ်ပာ်ဖျါထီၣ်အတၢ်ထံၣ်တၢ်ဘၣ်သး လၢ အဝဲဒၣ်ကဟ့ၣ်ကူၣ်ဟ့ၣ်ဖးဝဲဒၣ်အခိၣ်အနၢ် ဒ်အမ့ၢ်ဝဲဒၣ် KNU မ့ၢ်နီၤ. အဃိန့ၣ် ဘၣ်မနုၤလၢပကိးသးလၢ KNU အီၤဒီး ပကမ့ၢ် အဝဲဒၣ်တၢ်ကရၢကရိတဖုလၢအပာ်လုၢ်ပာ်ပှ့ၤဝဲဒၣ် democracy သနူ ကပာ်လုၢ်ပာ်ပှ့ၤဝဲဒၣ် ကမျၢၢ်ဖိသ့ၣ်တဖၣ် အတၢ်လိၣ်ဘၣ်အတၢ်ထံၣ် ဒီးအတၢ်ဖးသ့ၣ်တဖၣ်မ့ၢ်နီၤ. အဃိန့ၣ် နာ်က့ဒီး ယဆိကမိၣ်ဒီး KNU ဒုတလဲၤဘၣ် ဒီးတလဲၤမၤဘၣ်ဃးသးလၢ ပှၤလၢအအၢတဖုအံၤဘၣ်. သနာ်က့အီၤပတဲတဘၣ်ဘၣ်. မ့ၢ်ပှၤလၢ ကလဲၤထံၣ်လိာ်အိၣ်သကိးလိာ်သးခူသူၣ်လၢအ personally ဒီးကအိၣ်ယၤဒီးပတဲတဘၣ်အံၤဘၣ်. တၢ်ဂ့ၢ်အီၤဒုန့ၣ် တၢ်သ့ၣ်တဖၣ်ဒီးဟဲထီဘိန့ၣ် ဟဲအိၣ်ညီနုၢ်လၢပပှၤကလုာ်ကျါမ့ၢ်နီၤ. အဃိန့ၣ် နာ်က့ပတမုၢ်လၢ်စ့ၢ်ကီးဘၣ် လၢကဟဲကဲထီၣ်အသး လၢတၢ်ကလဲၤထံၣ်အသးလၢ မင်းအောင်လှိုင် ခံဘျီတဘျီမ့ၢ်နီၤ. အဃိန့ၣ် သနာ်က့ဒုန့ၣ် ပကခိးကွၢ်သကိးလၢ KNU သ့ၣ်တဖၣ်န့ၣ် ကခီၣ်ဆၢက့ၤဝဲဒ်လဲၣ် ဒီးကထုးထီၣ်ပာ်ဖျါက့ၤဝဲဒၣ်အလံာ်ဒ်လဲၣ်သ့ၣ်တဖၣ်န့ၣ် ပဝဲဒၣ်ကမျၢၢ်သ့ၣ်တဖၣ် ပကခိးကွၢ်သကိး. ဘၣ်မနုၤလဲၣ် ပမ့ၢ်အဲၣ်ဒိးဝဲဒၣ် ပခိၣ်ပနၢ် အဝဲဒၣ်ကမၤတၢ် လၢအပှၤကလုာ်အဂီၢ်ကလဲၤထီၣ်လဲၤထီအဂီၢ်န့ၣ် ပဘၣ်မ့ၢ်ဝဲဒၣ်ကမျၢၢ်ဖိသ့ၣ်တဖၣ်လၢအကွၢ်စူၣ်ဝဲဒၣ် ပခိၣ်ပနၢ်သ့ၣ်တဖၣ်အတၢ်လဲၤကျဲ ဒီးအမၤတၢ်မနုၤသ့ၣ်တဖၣ်လဲၣ် ဒီးအမၤတၢ်မ့ၢ်ကမၣ်န့ၣ် ပကဘၣ်ဟ့ၣ်ကူၣ်ဟ့ၣ်ဖးအီၤဒ်လဲၣ် ဒီးကဘၣ်တဲဒုးသ့ၣ်ညါအီၤတၢ်မနုၤသ့ၣ်တဖၣ်လဲၣ်. အဂ့ၢ်န့ၣ် အဝဲဒၣ် ကြၢးလၢပဝဲဒၣ်ကမျၢၢ်သ့ၣ်တဖၣ် ကဘၣ်မၤဝဲမ့ၢ်နီၤ. ပမ့ၢ်အဲၣ်ဒိးကဲဝဲဒၣ်ကမျၢၢ်ထံဖိကီၢ်ဖိလၢအဂ့ၤတဂၤန့ၣ် ပကဘၣ် အထံၣ်ဒီးတဲ ပခိၣ်ပနၢ် ဒူဒူဘူၣ်ဘူၣ်လၢ အဝဲဒၣ်အကျိၤအကျဲလိၤလိၤဘၣ်ဘၣ်မ့ၢ်နီၤ. ဒီး ဘၣ်မနုၤလဲၣ် ခိၣ်နၢ်သ့ၣ်တဖၣ်အီၤဒ်န့ၣ် အဒိဒီးမ့ၢ်ဘၣ်သးလဲၤအီၤဒီး ပကမ့ၢ်ပှၤသ့ၣ်တဖၣ်လၢကကြၢးဆဲးဆီၣ်သနံးအဝဲသ့ၣ် ကမျၢၢ်သ့ၣ်တဖၣ်မ့ၢ်တတူၢ်လိာ်လၢလဲၤထံၣ်လိာ်သးဘၣ်ဒီး ခိၣ်နၢ်သ့ၣ်တဖၣ်ကဘၣ်ထံၣ်လိာ်အိၣ်ဖှိၣ်သကိးသးဒီးဆၢတဲာ်ဒီး တဲသကိးတၢ်သ့ၣ်တဖၣ်လၢကမျၢၢ်သ့ၣ်တဖၣ်တလိၣ်ဘၣ်ဝဲဘၣ်မ့ၢ်နီၤ. သနာ်က့အီၤဒ်န့ၣ် ပကွၢ်ပၠးဝဲ အဝဲသ့ၣ်ကတဲဝဲဒ်လဲၣ်, ကစံးဆၢဝဲဒ်လဲၣ်, ဒီးကမၤဝဲဒ်လဲၣ်မ့ၢ်နီၤ. ဘၣ်မနုၤလဲၣ်န့ၣ် ပဝဲပပှၤကညီလၢအိၣ်လၢဟီၣ်ခိၣ်ဒီဖျၢၣ်သ့ၣ်တဖၣ် ပကွၢ်ထီဘိန့ၣ် ပကွၢ်ဝဲဒၣ်ပ KNU သ့ၣ်တဖၣ် အဝဲသ့ၣ်အတၢ်ဖံးတၢ်မၤ အတၢ်လဲၤတၢ်က့ၤ အတၢ်အိၣ်တၢ်ဆိး ထီဘိလီၤမ့ၢ်နီၤ. ပတဘၣ်မနုၤလဲၣ်န့ၣ် ပအဲၣ်ဒိးဝဲဒၣ်လၢပှၤကလုာ်ကလဲၤထီၣ်လဲၤထီ ပတၢ်ကရၢကရိကလဲၤထီၣ်လဲၤထီအဃိန့ၣ် ပဘၣ်ကွၢ်စူၣ်ကွၢ်လူၤအဝဲသ့ၣ်ဒီးယ့ၣ်လီၤ. ပမ့ၢ်တကွၢ်စူၣ်ဝဲဒၣ်ပပှၤကလုာ်ဘၣ်ဒီး တဘျီတခီၣ်ဒီး တၢ်တလံၤတပျၢ်အိၣ် ဒီးတၢ်လံၤတပျၢ်လၢထံရူၢ်ကီၢ်သဲးမ့ၢ်အိၣ်ဘျီဒီး ဘၣ်ဒိဝဲဒၣ် အဝဲဒၣ်ပကီၢ်ဒီတဘ့ၣ်မ့ၢ်နီၤ ပပှၤကလုာ်ဒီတကလုာ်. အဃိန့ၣ် ခီဖျိလၢပလဲၤတ့ၢ်လံလၢ NCA န့ၣ် အဝဲဒၣ် ခိၣ်နၢ်သ့ၣ်တဖၣ်လဲၤဒ်အတၢ်ဘၣ်သး လဲၤဒ်မၤဒ်အတၢ်ဘၣ်သးအဃိန့ၣ် လီၢ်ခံကတၢၢ်ဒ်န့ၣ် ပကွၢ်ဝဲဒၣ်လၢပကညီဟီၣ်ကဝီၤပူၤန့ၣ် ပှၤတၢ်သူၣ်ထီၣ်တၢ်လၢ လောင်းကစား ဟဲအိၣ်ထီၣ်ဝဲဒၣ် မျိုးမျိုး လၢကမျၢၢ်သ့ၣ်တဖၣ်တူၢ်လိာ်အီၤတသ့ဘၣ်ဒီး အဝဲဒၣ်တၢ်ဟးမၤလဲၢ်ထီၣ်ဝဲဒၣ်ဟီၣ်ကဝီၤတၢ်ဒိၣ်စိသ့ၣ်တဖၣ်ဟဲအိၣ်အါထီၣ်ဝဲမ့ၢ်နီၤ. အဃိန့ၣ် ပတအဲၣ်ဒိးလၢ ကဟဲက့ၤထီၣ်သးအသီတဘျီလၢၤဘၣ်. တၢ် 73 နံၣ်လံဒီး ယဆိကမိၣ်လၢပှၤအါဂၤဒီးတိၢ်အသးဒီးကန့ၢ်ဒီးဖးဒိၣ်ဖိလံမ့ၢ်နီၤ. တိၢ်အသးမ့ၢ်တန့ၢ်ဘၣ်ဒီး ကမ့ၢ်ပှၤသ့ၣ်တဖၣ်လၢမ့ၢ်ပှၤဒ်လဲၣ်အီၤဒ်န့ၣ် ကမ့ၢ်လၢကမျၢၢ်သ့ၣ်တဖၣ်ကဘၣ်ဆိကမိၣ်ထံဒီး အကစၢ်ဒၣ်ဝဲကဘၣ်ပဲာ်ထံနီၤဖးဒီးကဘၣ်ဆၢတဲာ်ဝဲဒၣ်လီၤမ့ၢ်နီၤ. အဃိန့ၣ် နာ်က့အီၤဒ်ဒီး ပခိးကွၢ်သကိးလၢ အဝဲဒၣ် KNU သ့ၣ်တဖၣ်အတၢ်ပာ်သးအိၣ်ဒ်လဲၣ်န့ၣ်လီၤ. ခဲကဲအီၤဒ်ယကတဲပာ်စၢၤတစဲးဖိလီၤ. သနာ်က့အီၤဒ်န့ၣ် လၢတၢ်ကစီၣ်အဝဲဒၣ်ယကဖးဖျါန့ၢ်သုလၢပှဲၤ ဒ်သိးဒီးသုကနၢ်ပၢၢ်ရှဲဝဲအဂီၢ်လၢ အကလၢကပှဲၤအဂီၢ်န့ၣ် အဝဲဒၣ်ခိးဒိကနၣ်ဘၣ်တက့ၢ်နီၤ. ခဲန့ၣ် ကဖးဖျါန့ၢ်သု လၢတၢ်ကစီၣ်လၢတၢ်ကွဲးလၢပယီၤကျိာ်ဒီးတၢ်ထုးထီၣ်က့ၤ ယကပက့ၤထုးထီၣ်က့ၤလၢအဝဲညီကျိာ်န့ၣ်လီၤ. လၢဂ့ၤနံၤလၢဂ့ၤဟါလၢဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤန့ၣ် အဲၣ်ဒိးပာ်ဖျါန့ၢ်သုတၢ်ကစီၣ်တစဲးဖိမ့ၢ်နီၤ. ဘၣ်ဃးလၢမ့ၢ် online တၢ်ကွဲမုာ်အသီခံဘျီတဘျီမ့ၢ်နီၤ. အဃိန့ၣ် ကဲသးဒီးကညီထံဖိကီၢ်ဖိသ့ၣ်တဖၣ်ကသ့ၣ်ညါဘၣ်ဝဲအဂီၢ် ဒီးကသ့ၣ်ညါဝဲဒၣ် အဝဲဒၣ်ပယီၤသုးလၢအဟံးစိဟံးကမီၤလၢ တဘျီညါအံၤ အတၢ်ဟူးတၢ်ဂဲၤအိၣ်ဒ်လဲၣ်မ့ၢ်နီၤ. အဃိန့ၣ် ခဲအံၤအီၤဒ်န့ၣ် ပှၤကွဲးဝဲဒၣ်လံာ်အီၤဒ်န့ၣ် လၢပယီၤကျိာ် ဒီးခဲအံၤအီၤဒ်ဒီး ယကျိာ်ထံက့ၤလၢပှၤကညီကျိာ် ဒီးဒ်သိးဒီးကညီထံဖိကီၢ်ဖိသ့ၣ်တဖၣ်ကသ့ၣ်ညါထွဲဝဲအဂီၢ်န့ၣ်လီၤ. အဃိန့ၣ် တၢ်ဂ့ၢ်ခိၣ်တီလၢယကတဲဒုးသ့ၣ်ညါသုန့ၣ် မ့ၢ်ဝဲဒၣ်ကလုာ်ဒူၣ်ဖီၣ်စုကဝဲၤ ERO ကရၢလၢတၢ်ကွဲမုာ်အီၤသ့ၣ်တဖၣ် တထံၣ်လိာ်အသးဒီး မင်းအောင်လှိုင် ဘၣ်အဃိ ဘၣ်တၢ်ကွဲမုာ်ကဒီးအီၤခံဘျီတဘျီ. ကလုာ်ဒူၣ်ဖီၣ်စုကဝဲၤကရၢ ERO လၢအတဲတ့ၢ်ဝဲလၢ တထံၣ်လိာ်အသးဒီး ပှၤမၤသံတၢ်ဖိသုးခိၣ် မင်းအောင်လှိုင် ဘၣ်တဖၣ်န့ၣ် လၢတၢ်ကထံၣ်လိာ်သးအဂီၢ် သုးကီၣ်ကးကိးကဒီးခံဘျီတဘျီ, ဒီးပှၤလၢအကဘၣ်ထံၣ်လိာ်အသးတဖၣ် လါယူၤအသီ 30 အနံၤန့ၣ် ကဘၣ်ဟ့ၣ်ထီၣ်ဝဲအမံၤစရီအဂ့ၢ်န့ၣ် ဘိးဘၣ်ရၤလီၤကဒီးဝဲအသီတဘျီန့ၣ်လီၤ. ပှၤမၤအၢတၢ်ဖိ မင်းအောင်လှိုင် အံၤ လါအ့ဖြ့ၣ် 22 သီ အတၢ်ကွဲမုာ်တၢတဘျီန့ၣ် ကရၢအဒူၣ် 10 ဟ့ၣ်ထီၣ်အမံၤစရီလၢကထံၣ်လိာ်သးအဂီၢ် ဒီးကရၢဃုဒူၣ်န့ၣ်ထံၣ်လိာ်အသးဝံၤလံအဂ့ၢ်န့ၣ်လီၤ. ကရၢအဂၤလွံၢ်ဖုစ့ၢ်ကီးန့ၣ် တၢ်ကထံၣ်လိာ်သးဒီးအဝဲသ့ၣ်ဒီး ကလုာ်ဒူၣ်ဖီၣ်စုကဝဲၤန့ၣ် တၢ်ကဘၣ်ကိးကဒီးအဝဲသ့ၣ်အသီကဒီးတဘျီ လၢတၢ်ကထံၣ်လိာ်သးအဂီၢ်, ဒီးဒ်ကလုာ်ဒူၣ်ဖီၣ်တၢ်စုကဝဲၤလၢ အကဘၣ်ဟဲထံၣ်လိာ်သးတဖၣ်အသိးန့ၣ် လါယူၤအသီ 30 န့ၣ် ကဘၣ်ဟ့ၣ်ထီၣ်အမံၤစရီအစဲးခံကတၢၢ်လီၤအဂ့ၢ်န့ၣ် ပှၤမၤအၢတၢ်ဖိ မင်းအောင်လှိုင် ဘိးဘၣ်ရၤလီၤဝဲဒၣ်န့ၣ်လီၤ. တၢ်ကွဲမုာ်တၢတဘျီအဖီခိၣ်န့ၣ် KNU, KIA, KNPP, CNF, AA, TNLA, MNDAA ဃုာ်ဒီး ပှၤဖီၣ်တၢ်စုကဝဲၤလၢအဂံၢ်ဆူၣ်ဘါဆူၣ်သ့ၣ်တဖၣ် တၢ်ထံၣ်လိာ်အသးဒီး မင်းအောင်လှိုင် တအိၣ်ဘၣ်ဒီး မင်းအောင်လှိုင် န့ၣ် မၤတၢ်လၢသုးမီၤစိရိၤသနူ ကအိၣ်ဂၢၢ်ဆိးကျၢၤအဂီၢ်ဒီး လၢတၢ်ကမၤဖျါထီၣ်တၢ်မုာ်တၢ်ခုၣ်အမ့ၢ်အတီအဂီၢ်န့ၣ် မင်းအောင်လှိုင် အံၤတမ့ၢ်ပှၤတဂၤလၢအတၢ်ပာ်သးတီဘၣ်အဂ့ၢ်န့ၣ် ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ် ထုးထီၣ်ပာ်ဖျါတ့ၢ်လံဝဲဒၣ်န့ၣ်လီၤ. ဒ်သုနၢ်ဟူအသိးလီၤ. တၢ်ကစီၣ်တခါအံၤန့ၣ် ဘၣ်တၢ်ထုးထီၣ်အီၤဖဲမဟါကတသီန့ၣ်မ့ၢ်နီၤ. အဃိန့ၣ် ခီဖျိလၢတၢ်ကျိၤထံအီၤ အဝဲဒၣ်စဲးခံဝဲတစဲးဖိအဃိသနာ်က့န့ၣ် ဒီး ပကခိးကွၢ်ကနၣ်လၢ KNU တကပၤ လၢကလုာ်ဒူၣ်ဖိအကျါ ခၢၣ်စးလၢအဂဲၤဆၢန့ၣ်လၢပပှၤကလုာ်အဂီၢ်သ့ၣ်တဖၣ်န့ၣ် ကစံးဆၢဒီးကတဲဝဲအကျိၤအကျဲဒ်လဲၣ် မ့ၢ်ကလဲၤထံၣ်လိာ်သး တလဲၤထံၣ်လိာ်အသးန့ၣ် အဝဲဒၣ်အိၣ်ဒၣ်လၢ အဝဲသ့ၣ်အစုပူၤဒီး ကြၢးဟံးန့ၢ်ဝဲဒၣ်ကမျၢၢ်အတၢ်ပာ်သးလၢ တၢ်တဘျီညါအံၤ လၢကလဲၤထံၣ်လိာ်သးလၢပယီၤသုးမုၢ်ဒိၣ်ခံဘျီတဘျီ မင်းအောင်လှိုင် လၢအမၤနၢၤမၤဃၣ်ဝဲဒၣ်ကမျၢၢ်သ့ၣ်တဖၣ်အံၤ အဖီခိၣ်န့ၣ်လီၤ. ခဲအံၤန့ၣ် ပခိးကွၢ်တၢ်အိၣ်သးတစဲးဖိလၢအခိၣ်နၢ်သ့ၣ်တဖၣ်ကစံးဆၢဝဲဒီးကခီၣ်ဆၢက့ၤဝဲဒၣ် ဒုၣ်ဒါမီၤစိရိၤအံၤဒ်လဲၣ်န့ၣ်လီၤ. တၢ်ဘျုးလၢသုဒိကနၣ်ဘၣ်တၢ်ကစီၣ်ဖုၣ်ကိာ်.